ဖးဃဲန့ၣ်အီၤမ့ၢ်ဝံၤကအီၣ်ကဒီးဝဲ. မ့ၢ်ဂ့ၤန့ၣ် အတဂ့ၤဘၣ်, ပဘိၣ်မ့ၢ်နၤမ့ၢ်ဒ်သိးန့ၣ်သိးတိၢ်န့ၣ်အဂ့ၤရၣ်. ဒိၣ်ဒိၣ်လံ. အဲၣ်ခုတီဧၢ ဖးယံာ်လံ, ဖးယံာ်ကီလံ, ဟးထီၣ်ကီတခီ. မ့ၢ်ဖဲလၢဆၢလံယက့ၤထီၣ်လံန့ၣ်, အမ့ၢ်ဒိၣ်ဝံၤလံနီတဘျီ. မုၣ်ဖိအဃ့လီၤ, မုၣ်ဖိန့ၣ်ဃ့လီၤလီၤ. တၢ်ဒုးအထိၣ်သၣ်ဖိညၣ်ဝါဖျဲၣ်, ဖိညၣ်ဝါဖျဲၣ်, ကွၢ်လီၤတဲာ်ဂၤလၢဖျဲၣ် လီၤတဲာ်ဂၤ. ကွၢ်ကလိ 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 တဲနၤ ကွၢ်လံကလိ. ဒုးဘၣ်ဒုးအလဲၤက့ၤပျ့ၤ, ပဘုးအဒိၣ်. ပဃ့အံၤအီၣ်ဟုၣ်တၢ်အီၣ်အံၤ, တဲအီၣ်ဟုၣ်ဝဲတဝဲဟံးအီၣ်ထိၣ်ညၣ်မ့ၢ်အါကဲလီၤ. လၢဆၢတဲနၤမ့ၢ်ကိးဟံးအီၣ်ဟုၣ်ကျီၢ်ညၣ်မ့ၢ်အါယၤတဝဲ. လၢဆၢကၠိဝဲတခီညါ. ပဃ့အီၣ်ဟုၣ်တၢ်အံၤ, တဲသွံလၢၤသး. ဖဲလၢဆၢကၠိ ဆၢညၣ်ဒီခွါလီၤ. ဖဲလၢဆၢ ဖိသၣ်ခွါဒီးကၠိညါဒီခွါဒီခွါမ့ၢ်ဆါ. ယစညါကၠိနဟံးလီၤယၤဟီဒီး, တဘၣ်ယဘၣ်က့ၤအီၤဒီး, ဘၣ်က့ၤအီၤဒီး, ဒုးငါလီၤ. ပခဲဒံးတၢ်အီၣ်ကီမံၤဖးယံာ်လံကွၢ်, လဲၤ, ယဲအံၤ, တဲနၤ, အီၣ်ကီထိၣ်ညၣ်လိၤလိၤအါယၤ, အီၣ်ကီပှဲၤန့ၣ်ဘၣ်လံ ပှၤတၢ်ကလုာ်ကွၢ်ကိး, မ့ၢ်ပတအီၣ်ဒံးဘၣ်ဟီဝဲ. လၢကၠီအီၣ်လီၤမ့ၤန့ၣ် တထံၣ်အဟးထီၣ်ဒံး, ကဲခံတဟီ.